လၢဂ့ၤ နၤလၢဂ့ၤ တံၤသကိးတမူတကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါလီၤ တထီၣ်ဘၣ်. တၢ်ကစီၣ်တခါန့ၣ်ဒီး အနီၢ်ကီၢ်န့ၣ် ကွဲးဝဲဒၣ်လၢပယီၤကျိာ်နီၤ, ဘၣ်ဆၣ်သနာ်က့ဒီး ခီဖျိလၢယဲဒၣ် ယဖးပယီၤတဘၣ်ဘၣ်အဃိန့ၣ်ဒီး ယမၢဝဲဒၣ်ယသကိးနီၤ လၢကီၢ်အမဲရကၤတဂၤ အဝဲဒၣ်ကတိၤကွဲးကျိာ်ထံထီၣ်န့ၢ်ကယၤ လၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါအံၤ ဆိကမိၣ်ပှၤလၢ အဖးပယီၤဘၣ်ဒီး အဝဲကကွၢ်ဘၣ်ဝဲဒၣ် ကဖးဘၣ်ဝဲဒၣ်တဘျုးဘျီလံ ပှၤလၢအလူၤတၢ်ကစီၣ်သ့ၣ်တဖၣ်နီၤ. အဃိသတးဒီးန့ၣ်ဒီး ခီဖျိလၢဒ်သိးယတဲမုၢ်ကီၢ်လီၤ ယတနၢ်ပၢၢ်ပယီၤကျိာ်ဘၣ် ယဖးတဘၣ်ဘၣ်အဃိသတးန့ၣ်ဒီး တံၤသကိးတဂၤ အဝဲမၤစၢၤယၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးဝဲဒၣ် အခိၣ်တီန့ၣ် တဲဝဲဒၣ် တၢ်ဖီၣ်န့ၢ်ဝဲနီၤ ခမရ 556 သုးခိၣ်နီၤ ဝ့မ့ခၣ် ဃုာ်ဒီး တၢ်ဆဲးကျိးစဲးတဖၣ် ဒီးတၢ်စုကဝဲၤတဖၣ် ဖဲကၠၤအ့စ့ၣ်ကၠံနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ ဖီၣ်န့ၢ်ဝဲဒၣ်ပယီၤသုးခိၣ်တဂၤ အမံၤဝဲဒၣ်လၢ ဝ့မ့ခၣ်နီၤ ဃုာ်ဒီးစဲးကတိၤတၢ် ဒီးတၢ်စုကဝဲၤသ့ၣ်တဖၣ်နီၤ. တၢ်လီၢ်တၢ်ကျဲခီန့ၣ်ဒီး ဖဲကၠၤအ့စ့ၣ်ကၠံ တၢ်လီၢ်တၢ်ကျဲန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ခီန့ၣ်ဒီး အဝဲဒၣ် ဝ့ၢ်တကူၣ် ယၤကိၣ်နီၤ September 24 သီ ခီပညီဖဲမဟါတနံၤနီၤ တၢ်ကစီၣ်န့ၣ် ဘၣ်တၢ်ကွဲးဝဲဒၣ်ဖဲမဟါတနံၤန့ၣ်လီၤ. တၢ်ကစီၣ်န့ၣ်နီၤ ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ကညီကီၢ်စဲၣ် ကၠၤအ့စ့ၣ်ကၠံ ကီၢ်ဆၣ် ခမရ 556 သုးခိၣ် ဝ့မ့ခၣ် အသးနံၣ် 34 နံၣ် တနံၤအံၤ ဂီၤခီ 9 နၣ်ရံၣ်နီၤ အကတီၢ်ကိးပူၤနီၤ တၢ်ပၢဆှၢကရူၢ်တဖၣ် ဖီၣ်န့ၢ်အီၤအဂ့ၢ်န့ၣ် တၢ်ပၢဆှၢကရူၢ်တဖၣ်စံးဘၣ် ယၤကိၣ် ခ့သ့ၣ် တၢ်ကစီၣ်ဝဲၤကျိၤန့ၣ်လီၤ. အဝဲအံၤန့ၣ် ဘၣ်တၢ်ဖီၣ်န့ၢ်ဝဲဒၣ် ပယီၤသုးခိၣ်တဂၤအံၤ အဝဲဒၣ်အသုးနီၣ်ဂံၢ်န့ၣ် ခမရ 556 အဝဲသးအိၣ်ဝဲဒၣ် 34 နံၣ် ဒီးဘၣ်တၢ်ဖီၣ်အီၤချုးဝဲဒၣ်ဖဲ မဟါတနံၤ ဂီၤခီ 9 နၣ်ရံၣ် အဆၢကတီၢ်န့ၣ်လီၤ. တၢ်ဖီၣ်အီၤန့ၣ်ဒီး အဝဲဒၣ်ပှၤဖီၣ်အီၤချုးန့ၣ် ကိးဝဲဒၣ်လၢ တၢ်ပၢဆှၢကရူၢ် ဖီၣ်န့ၢ်ဝဲဒၣ် ဒီးအဝဲပာ်ဖျါထီၣ်ဝဲဒၣ်ဒီးပယီၤအတၢ်ကစီၣ် ပကိးဝဲဒၣ်လၢ ယၤကိၣ် ခ့သ့ၣ် media အတၢ်ကစီၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, သုးခိၣ်ဝ့မ့ခၣ် သုးခိၣ်ဝ့မ့ခၣ်တဂၤအံၤန့ၣ် ဘၣ်တၢ်ဖီၣ်အဆၢကတီၢ်ခါန့ၣ် တဲဝဲဒၣ်ဘၣ်ဝဲဖဲ အဝဲလဲၤဆှၢန့ၢ်ဝဲ ခလရ 32 တၢ်ဆဲးကျိးစဲးတဖၣ် ဒီးဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် KNLA ဒီး PDF သုးပာ်ဖှိၣ်တဖၣ် ဖီၣ်ချုးအီၤ ဖဲတၢ်သမံသမိး တြဲၤ ပၣ်ဃုာ်ဒီးတၢ်ဆဲးကျိးစဲးဃုဖျၢၣ် MA5 တခိၣ် 9 မမ အချံယဲၢ်ဖျၢၣ် ဒီး phone ခံဖျၢၣ်န့ၣ်လီၤ. အဝဲန့ၣ်တၢ်လၢပှၤဖီၣ်ချုး ပယီၤသုးခိၣ်တဂၤ ဒီးပှၤမ့ၢ် ပှၤဃိ ဒီးပှၤထံၣ်န့ၢ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ် ပှၤလၢအဖီၣ်တၢ်န့ၣ်မ့ၢ်ဝဲဒၣ် KNLA ဒီး PDF ပာ်ဖှိၣ်ထီၣ်သး ဖီၣ်ဝဲဒၣ် ပယီၤသုးခိၣ်တဂၤန့ၣ် ဖဲတၢ်သမံသမိးအတြဲၤန့ၣ်လီၤ. ဖဲန့ၣ်အခါန့ၣ်ဒီး တဲဝဲဒၣ် ချုးန့ၢ်ဝဲဒၣ်စဲးကတိၤတၢ်ခဲလၢာ်န့ၣ် ဃုဖျၢၣ် MA5 န့ၣ်တခိၣ် ဝံၤဘျီ 9 မမ အချံန့ၣ် ယဲၢ်ဖျၢၣ် ဝံၤဘျီန့ၣ်ဒီး လီကတိၤတၢ် ခဲလၢာ်န့ၣ် ခံဖျၢၣ်န့ၣ်လီၤ. အဝဲန့ၣ်ပၣ်ဃုာ်ဝဲဒၣ် ဒီးတၢ်ဖိတၢ်လံၤသ့ၣ်တဖၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, သုးခိၣ်ဝ့မ့ခၣ်န့ၣ် တၢ်ပၢၤဃာ်အီၤ ဖီၣ်မံလိာ်အသး ဒီးတၢ်ဖီၣ်န့ၢ်ဒုၣ်ဒါသုးအတၢ်သိၣ်တၢ်သီတၢ်ဘျၢအဂ့ၢ်န့ၣ် သ့ၣ်ညါဘၣ်လၢတၢ်ပၢဆှၢကရူၢ်သ့ၣ်တဖၣ်အအိၣ်န့ၣ်လီၤ. အခီပညီန့ၣ်ဒီး တဲဝဲဒၣ်လၢ တၢ်ဖီၣ်ဝဲဒၣ်ပယီၤသုးခိၣ်တဂၤအံၤ ဒ်သိးဒီး ပကတဲတ့ၢ်မးလၢတၢ်ဖီၣ်အီၤ ဒ်သိးဒီးတၢ်သိၣ်တၢ်သီ လၢဘၣ်တၢ်ပာ်လီၤဃာ်ဝဲဒၣ်ခဲလၢာ်ခဲဆ့လီၤ. အခီပညီတမ့ၢ်တၢ်မၤတလၢဘျါဘၢ တၢ်သိၣ်တၢ် လၢတၢ်သိၣ်တၢ်သီချၢတအိၣ်နီတမံၤဘၣ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, အဂ့ၢ်အကျိၤဖုၣ်ကိာ်တစဲးဖိ, တဲဝဲဒၣ်လၢအိၣ်ဖျဲၣ်မုၢ်နံၤန့ၣ် 1987 အိၣ်ဝဲဒၣ် 34 နံၣ်, နုာ်လီၤသုးအဆၢကတီၢ်ခါန့ၣ် ဝ့ၢ်မ့ၢ်ခၣ်တဂၤအံၤန့ၣ် နုာ်လီၤသုးဆၢကတီၢ်ခါန့ၣ် 12, 2003, အဝဲဒၣ်မ့ၢ်ပှၤသဘျ့လီၤ, ဖိသၣ်ခွါ အခီပညီအမါတအိၣ်ဒံးဘၣ်, ဝံၤဘျီအထီန့ၣ်ဒီး ယဲၢ်ပ့ၣ်ဃုလဲၣ်မး, တၢ်ကူၣ်ဘၣ်ကူၣ်သ့ခီန့ၣ်ဒီး ဖျိထီၣ်ဝဲဒၣ် master degree န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ကဲက့ၤဝဲဒၣ်တၢ်လၢပကဘၣ်ပလီၢ်သူၣ်ပလီၢ်သးတခါ, ဘၣ်မနုၤအဃိသတးလဲၣ်န့ၣ် ဒ်ညီနုၢ်အသိး, ဒ်ညီနုၢ်အသိးန့ၣ် အဝဲဒၣ်ပဆိကမိၣ်လၢဒုၣ်ဒါန့ၣ် အဝဲဟဲဝဲဒၣ်လၢ ဟဲကၠီၤကျိ ဟဲပိာ်လိာ်သးခံ ဒီးဟဲခးပှၤထုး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 ကလာ်, ပဆိကမိၣ်ဒ်န့ၣ်လီၤ. ယဆိကမိၣ်သး တဘျီန့ၣ် ပကလီၤတိၢ်ဘၣ်ဖုးလၢတၢ်ဂ့ၢ်တၢ်ကျိၤဒ်အံၤ, ဘၣ်ဆၣ်နာ်က့ဒီး အဝဲသူဝဲဒၣ်လၢ ပှၤယၤသး အမျိုးအစား ဟဲပုၢ်ဝံၤဒီးထၢၣ်မဒုမတၤကဲယိယိလီၤ. ဟးထီၣ်ဟးလီၤဒ်သိးဒီးပှၤပတီၢ်မုၢ်ဖိလီၤ. ဘၣ်ဆၣ်နာ်က့ဒီး ယဆိကမိၣ်သးအတၢ်န့ၣ်မ့ၢ် ကအါန့ၢ်ဒံးလဲၤကၠီၤတၢ်ဖိတၢ်လံၤဧါ ပတဲတဘၣ်ဘၣ်, အပတီၢ်န့ၣ်လၢသုးခိၣ်ညါလံက့ၤဒီး ဘၣ်တဘၣ်န့ၣ် အတၢ်ကူၣ်ထီၣ်ဖးလီၤ လၢအဂုၤအဂၤသ့ၣ်တဖၣ် ကအိၣ်တမံၤမံၤ ယဆိကမိၣ်ဒ်န့ၣ်မး, ကၠီၤဃုာ်ဒီးစဲးကတိၤတၢ် ကၠီၤဃုာ်ဒီး အဝဲဒၣ် phone ကၠီၤဃုာ်ဒီးကျိသ့ၣ်တဖၣ် အဃိန့ၣ်ဒီး အဝဲအံၤဒီး မ့ၢ်တဲလိၤလိၤဒီး ကဲဝဲဒၣ် ဟဲကၠီၤန့ၢ်လိာ်ဝဲဒၣ် ပပှၤစိာ်တၢ်စုကဝဲၤသ့ၣ်တဖၣ်န့ၣ်လီၤ. ဘၣ်စံးဘျုးစံးဖှိၣ်ဝဲလၢခံ ဟဲကၠီၤမ့ၢ်အါကၢ်ခီတဲအီၤနီၤ, ဟဲကွဲဒၣ်သကိးဂၤမ့ၢ်အါခီ, ဟဲယီၤတကျိ ဟဲယီၤတဝၣ် မ့မ့ၢ်အခီဆွံလီၤတဲပီဘီပူၤ ဟဲစံးလီၤန့ၢ်ပှၤလိၤလိၤသ့ၣ်သ့ၣ်လီၤ. ဘၣ်တဘၣ်န့ၣ် ကန့ၢ်ဘၣ်ကျိကန့ၢ်ဘၣ်စ့ဒံးဧါ တဲညီလိၤလိၤမးနီၤ. အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ်တၢ်ကစီၣ်ဖဲမဟါတခါ လၢဘၣ်တၢ်ပာ်ဖျါထီၣ်ဝဲဒၣ်လၢ ခင်သစ် Media ဘၣ်ထွဲဘၣ်ဃးလိာ်သးဒီး တၢ်ဖီၣ်န့ၢ်ဝဲဒၣ်ပယီၤသုးခိၣ် 34 နံၣ်တဂၤအံၤအဂ့ၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.